ခဲခဲအံၤန့ၣ်နီၤ လၢပဝဲ KTG ခၢၣ်စးနီၤ ပဒီပုၢ်ဝဲၢ်ခံဂၤနီၤ ပဟဲလီၤဒီးပဟဲကၠီၤဃုာ်ဝဲဒၣ်စ့ 4000 ဘး ဒီးစ့တခါအံၤန့ၣ်န့ၣ် ဟဲခီဖျိဝဲဒၣ်လၢ KCC ကရၢခိၣ်ခံနီၤ သရၣ်အူကွဲၤအိၣ်နီၤ ဒီးအဝဲမၢဝဲဒၣ် ပဟ့ၣ်လီၤဝဲဒၣ်နီၤ ပဖိဒိၣ်မုၣ်တဂၤအံၤ အမံၤဒ်လဲၣ်, အမံၤပှၤကိးအမံၤဒ်လဲၣ်, အပၢ်အိၣ်လံမးနီၤ. အမံၤကိး, မံၤပကိးဘူၣ်လူၤဖီဘျီ လဲၤကိးပျီဒီး ပကိးအံၤလၢကဲဘျုးဖီ ကဲဘျုးဖီနီၤ. ပဟဲဟ့ၣ်လီၤက့ၤဝဲဒၣ် ပဖိဒိၣ်မုၣ်တဂၤဃီလၢ ပှၤပာ်လီၤဝဲဒၣ်လၢတၢ်ကစီၣ်ပူၤဒီးပထံၣ်ဘၣ်လီၤနီၤ. အဝဲနီၢ်ကစၢ်ဒၣ်ဝဲန့ၣ် လိၣ်ဝဲဒၣ်သူအံၤနီၤ ခဲအံၤ ဒီးပကွၢ်န့ၣ်န့ၣ် အဝါသံဝါအဲၣ်ဒီတဂၤလီၤနီၤ. အဃိန့ၣ်ဒီး ပစံးဘျုးဘၣ်နီၤ ပ KCC ကရၢခိၣ် သရၣ်အူကွဲၤအဝဲနီၢ်ကစၢ်ဒၣ်ဝဲ ဆှၢလီၤဝဲဒၣ်စ့တၢ်မၤဘူၣ်လၢယအိၣ်န့ၣ် 40000 ဘးဒီးခဲအံၤန့ၣ် ပကဟ့ၣ်လီၤက့ၤဝဲဒၣ်လၢအပၢ်မးနီၤ. ဒီးနကတိၤစံးဘျုးက့ၤတၢ်တကဲးလၢ KCC ကရၢခိၣ် ဘၣ်ဒီးယဆိကမိၣ်နမ့ၢ်ကတိၤစံးဘျုးက့ၤတဘျီဃီဒီး တၢ်ထူၣ်ဖံး အတၢ်အိၣ်ဖှိၣ်ဖိ ကတိၤစံးဘျုးဘၣ် တၢ်တိၤနီတဘျီန့ၣ် ခီပညီန့ၣ် အိၣ်လီၤစံးဘျုး တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်လၢ ကွၢ်လၢ ပဝဲဒၣ်ပှၤမၤစၢၤနၤန့ၣ် KCC ကရၢခိၣ် ကရၢခိၣ်ခံဂၤ ဒီးလၢဖျၢၣ်ထူၣ်ဖံး ဒီးအတၢ်အိၣ်ဖှိၣ်ဖိ တၢ်ဘျုးတၢ်ဖှိၣ်လီၤနီၤ ပစံးဘျုးဘၣ်လီၤ ပ KCC ကရၢခိၣ်ခံနီၤ ဘၣ်မနုၤဃိလဲၣ် ပတံၤအတဲဝဲသး ကတိၤစံးဘျုးတၢ်တကွၢ်သ့ဘၣ်နီၤ ဒီးပ လၢဖျၢၣ်ထူၣ်ဖံးဒီးတၢ်အိၣ်ဖှိၣ်ဖိ လၢဖျၢၣ်ထူၣ်ဖံးဒီးတၢ်အိၣ်ဖှိၣ်ဖိဒိၣ်မး ခီဖျိလၢသုအဲၣ်ဘၣ်နီၤ ပ အန့ၣ် ဒ့မုၣ်တဂၤအံၤနီၤ ဒီးသုအိၣ်သူၣ်အိၣ်သးအိၣ်ဒီးတိစၢၤမၤစၢၤအဃိန့ၣ်န့ၣ် လၢခၢၣ်စးန့ၣ်န့ၣ် ယကတိၤစံးဘျုးက့ၤ လၢနံၤဒီးဆၢကတီၢ်န့ၣ်အဝဲန့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး ဒီးအံးထွဲကွၢ်ထွဲသုကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်ဒိၣ်အါလီၤ.